Hello ဒီပုၢ်ဝဲၢ်ကိးဂၤဒဲး, တနံၤညါအံၤန့ၣ် လါ November 27 သီ 2020 ခဲအံၤ သုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤန့ၣ်လီၤ. ဒီးတဟါညါအံၤန့ၣ် တၢ်ကစီၣ်ရ့ဒိၣ်ဘၣ်ဃးလၢ international news န့ၣ် အိၣ်ဝဲဒၣ်ကလုာ်ကလုာ်, ဒီးအဆိကတၢၢ်န့ၣ် ယကတဲတၢ်ကစီၣ်ဘၣ်ဃးဝဲဒၣ်ဒီး တၢ်မၤသံဝဲဒၣ် Iran အပှၤစဲအ့ၣ် ဖးဒိၣ်လၢအမ့ၢ်ဝဲဒၣ် Mohsen Fakhrizadeh အဂ့ၢ်န့ၣ်လီၤ. ဒီးတၢ်ကစီၣ်တနံၤညါအံၤလၢ BBC ပာ်ဖျါထီၣ်ဝဲဒၣ် တၢ်မၤသံဝဲဒၣ် Iran အစဲအ့ၣ်ဖးဒိၣ်နီၤ လၢအမ့ၢ်ဝဲဒၣ် Fakhrizadeh လၢအမ့ၢ်စ့ၢ်ကီးပှၤတဂၤလၢအတ့ဝဲဒၣ် nucleus မ့ၢ်နီၤ, လၢအတ့ဝဲဒၣ် nucleus တၢ်မၤသံအီၤလၢ Iran ဝ့ၢ်ခိၣ် Tehran အခီၣ်ထံးဖဲန့ၣ်နီၤ. အဃိသတးန့ၣ် ပကွၢ်စၢ်ဝဲတၢ်ကစီၣ်ဝဲအံၤန့ၣ်နီၤ, ဘၣ်လဲၣ်သ့ၣ်ညါဘၣ်ဝဲန့ၣ် မ့ၣ်အူတခါအဝဲဖျါဘီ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 နီၤ, ယကသူဘၣ် camera ကဲဖိ, okay. Okay, ဒီးအဝဲန့ၣ်တၢ်ကစီၣ်တဲဒ်လဲၣ်နီၤ, တဲဒၣ် Iran's most senior nuclear scientist နီၤ, Iran အပှၤစဲအ့ၣ်ဖိအခိၣ်ဒိၣ်ကတၢၢ်လၢအတ့ဝဲဒၣ် nuclear လၢအမ့ၢ်ဝဲဒၣ်နီၤ Mohsen Fakhrizadeh နီၤ, ဘၣ်တၢ်မၤသံအီၤလၢ Iran အဝ့ၢ်ခိၣ်နီၤ, capital မ့ၢ်ဝဲဒၣ် Tehran မ့ၢ်နီၤ, ဝ့ၢ်ခိၣ်မ့ၢ်ဝဲဒၣ် Tehran လၢအဘူးဝဲဒၣ်ဒီးဝ့ၢ်ခီၣ်ထံးဖဲန့ၣ်နီၤ, ဒီးတဲဒၣ်မ့ၢ်နီၤ, ပှၤစဲအ့ၣ်ဖိတဂၤအံၤန့ၣ်နီၤ, တၢ်ကဲထီၣ်န့ၣ်နီၤ, အဝဲန့ၣ်သိလ့ၣ်လၢအကူၣ်မၤသံဝဲဒၣ်အီၤမ့ၢ်နီၤ, ဟဲတဲာ်ဝဲဒၣ်သိလ့ၣ်လၢအစိၤဆှၢဝဲဒၣ်အဝဲနီၤ, သိလ့ၣ်လၢအဝဲဒၢးဝဲဒၣ်တခိၣ်န့ၣ်နီၤ, လၢပှၤနီၣ်န့ၢ်အီၤဒီးအဝဲဒၢးဝဲဒၣ်တခိၣ်န့ၣ်, ဒီးအဝဲဘၣ်ဒိဘၣ်ထံးဒၣ်တနၢ်ကလဲာ်, ဒီးတၢ်ဆှၢဝဲဒၣ်အီၤလၢ တၢ်ဆါဟံၣ်နီၤ, လၢ Damavand County ဖဲန့ၣ် လၢ Iran ထံကီၢ်ပူၤနီၤ, ဘၣ်ဆၣ်ဒီးနီၤ လၢအဝဲလဲၤတုၤဝဲဒၣ်လၢတၢ်ဆါဟံၣ်တစိၤဖိန့ၣ်နီၤ အသးသမူဟးထီၣ်ဝဲဒၣ်နီၤ, ဒီး Iran Foreign Minister လၢအမ့ၢ်ဝဲဒၣ် Mohammad Javad Zarif အဝဲန့ၣ် တဲဝဲဒၣ်မ့ၢ်နီၤ, တၢ်မၤသံဝဲအံၤန့ၣ်နီၤ မ့ၢ်ဝဲဒၣ်နီၤ ပှၤလၢအအၢအသီသ့ၣ်တဖၣ် တၢ်မၤဘၣ်ဝဲဒၣ် Iran ထံကီၢ်မ့ၢ်နီၤ, တဲဒၣ်မၤသံဝဲဒၣ်ပှၤစဲအ့ၣ်ဖိအံၤန့ၣ်နီၤ တမ့ၢ်ဝဲဒၣ်ပှၤတဂၤဘၣ်, မ့ၢ်ဝဲဒၣ်တၢ်မၤဘၣ်ဒိဝဲဒၣ် Iran ထံကီၢ်နီၤ, ဒီးမ့မ့ၢ်ဝဲဒၣ်လၢကီၢ်မုၢ်နုာ်နီၤ intelligence နီၤ agency တၢ်ကစီၣ်သ့ၣ်တဖၣ်ဒ်န့ၣ်နီၤ အဝဲသ့ၣ်နာ်ဝဲဒၣ်လၢနီၤ Fakhrizadeh အဝဲန့ၣ် အတၢ်သံဝဲအံၤန့ၣ်နီၤ မ့ၢ်ဝဲဒၣ်တၢ်ဘၣ်ထွဲဝဲဒၣ်ဒီး nuclear weapon program မ့ၢ်နီၤ, Iran nuclear အဝဲန့ၣ် တၢ်စုကဝဲၤ program မ့ၢ်နီၤ, ဒီးတဲဝဲဒၣ်နီၤ if Iran ever choose to weaponize နီၤ, အဝဲန့ၣ် Iran မ့ၢ်အဲၣ်ဒိးဒ်သိးမၤဂ့ၤထီၣ်ဝဲဒၣ်အဝဲသ့ၣ် အ nuclear န့ၣ်မ့ၢ်နီၤ, Fakhrizadeh နီၤ ဘၣ်တၢ်သ့ၣ်ညါအီၤဒ်အမ့ၢ်ဝဲဒၣ် Iran uranium bomb မ့ၢ်နီၤ, ဘၣ်တၢ်သ့ၣ်ညါဒ်အမ့ၢ်ဒၣ်ပှၤ Iran ဖိ အမ့ၣ်ပိၢ်ဖးဒိၣ်တဖျၢၣ်နီၤ, ဘၣ်မနုၤဃိလဲၣ် အဝဲမ့ၢ်ဒၣ်ပှၤအရ့ဒိၣ်တဂၤလၢ မ့ၢ်ပှၤတဂၤလၢအဒုးအိၣ်ထီၣ်ဝဲဒၣ် program တခါလၢ Iran ကတ့ဝဲဒၣ်နီၤ nuclear ဝဲအံၤနီၤ, ဒီးတဲဒၣ်တၢ်ကစီၣ်ဘၣ်ဃးဝဲဒၣ်လၢတၢ်မၤသံဝဲဒၣ်အဝဲန့ၣ် Iran အစဲအ့ၣ်ဖးဒိၣ်တဂၤအံၤန့ၣ်နီၤ, ဘၣ်ထွဲစ့ၢ်ကီးဝဲဒၣ်ဒီးနီၤ ပှၤထံၣ်န့ၢ်စ့ၢ်ကီးဝဲဒၣ်လၢ Iran ထံပူၤကီၢ်ပူၤန့ၣ်နီၤ အဝဲသ့ၣ်ထုးထီၣ်အါဒၣ်ဝဲဒၣ် uranium နီၤ, uranium အဂၤန့ၣ် မ့ၢ်ဝဲဒၣ်အဂၤရ့ဒိၣ်တခါလၢ တၢ်တ့ဝဲဒၣ်အဝဲန့ၣ် nuclear power နီၤ, nuclear power generation အဂီၢ်မ့ၢ်နီၤ, အဃိသတးန့ၣ်မ့ၢ်နီၤ Iran န့ၣ်နီၤ ထံကီၢ်ဖးဒိၣ်လၢအမ့ၢ်ဝဲဒၣ်နီၤ ကီၢ်ယူရပၤဘီမုၢ်စၢဖှိၣ် အဝဲန့ၣ် Russia, United States of America ဒီး China တရူးသ့ၣ်တဖၣ်န့ၣ်နီၤ မၤဝဲဒၣ်လံာ်ဃံဃာ်နီၤ လၢအဝဲသ့ၣ်လၢဒ်သိးအသုတတ့အါထီၣ်ဝဲဒၣ် သုတမၤဂ့ၤထီၣ်ဝဲဒၣ် nuclear တဂ့ၤနီၤ, ဒီးလၢ 2018 အပူၤန့ၣ်နီၤ ကီၢ်ခိၣ် Donald Trump နီၢ်ကစၢ်ဒၣ်ဝဲနီၤ ဟးထီၣ်ဝဲဒၣ်လၢ program တခါဝဲအံၤအပူၤနီၤ, စးထီၣ်လၢန့ၣ်လံၤလံၤန့ၣ်နီၤ တဲဒၣ် Iran တၢ်တ့ဝဲဒၣ် nuclear ဒ်သိးမၤဂ့ၤထီၣ်မ့ၢ်ဂ့ၤ ထုးထီၣ်အါထီၣ်ဝဲဒၣ်အဂၤလၢတၢ်တ့ဝဲဒၣ် nuclear မ့ၢ်ဂ့ၤ အါထီၣ်မ့ၢ်နီၤ, အဃိသတးန့ၣ် လၢ 2015 ဖဲန့ၣ်န့ၣ်နီၤ အဝဲသ့ၣ်မၤဝဲဒၣ် deal မ့ၢ်နီၤ, Iran nuclear deal နီၤ, ဘၣ်တၢ်သ့ၣ်ညါဒ်အမ့ၢ်ဝဲဒၣ် အဝဲန့ၣ် ဟီၣ်ခိၣ်ဘီမုၢ်ဖးဒိၣ်ဃုဘ့ၣ်နီၤ လၢအမၤသကိးဝဲဒၣ်တၢ်, ဒီးအဝဲသ့ၣ် sanction ဝဲဒၣ် Iran နီၤ, ဖီၣ်ဃံးဝဲဒၣ် Iran လၢဒ်သိးအသုတတ့အါထီၣ်ဝဲဒၣ် nuclear တဂ့ၤ, ဒ်သိးအကပတုာ်ဝဲဒၣ်အဂီၢ်မ့ၢ်နီၤ, ဒီး Iran မ့ၢ်တပတုာ်ဘၣ်ဟီဒ်န့ၣ်နီၤ အဝဲသ့ၣ်ကမၤဃံးဝဲဒၣ်အဝဲသ့ၣ်လၢတၢ်ကူလဲမၤကၤမ့ၢ်ဂ့ၤနီၤ, ကဖျးဝဲဒၣ်ဒ်သိးတၢ်ကူလဲမၤကၤဒီး အဝဲသ့ၣ်ကပတုာ်ဝဲဒၣ်ထံဂုၤကီၢ်ဂၤလၢအသးအိၣ်ကူလဲမၤကၤဒီး Iran နီၤ, ဒီးကကဲထီၣ်ဝဲဒၣ်တၢ်ဘၣ်ဒိဘၣ်ထံးလၢ Iran မုၢ်ကျိၤဝဲၤကွာ်အဂီၢ်မ့ၢ်နီၤ. အဃိသတးန့ၣ် Iran န့ၣ် ဘၣ်တူၢ်လိာ်ဝဲဒၣ် ဘၣ်ဆၣ်ဒီးနီၤ တဲဒၣ်လၢစးထီၣ်လၢ 2018 န့ၣ်နီၤ ကီၢ်ခိၣ် Donald Trump ဒ်န့ၣ် အဝဲတစဲးဝဲဒၣ် deal တခါန့ၣ်ဘၣ်နီၤ, တစဲးဝဲဒၣ် ဘီမုၢ်ဃုဘ့ၣ်နီၤ မၤသကိးတၢ်လၢဖီၣ်ဃံးဝဲဒၣ် Iran လၢသုတမၤအါထီၣ်ဝဲဒၣ် nuclear တခါန့ၣ်ဘၣ်. တစဲးဝဲဒၣ်လၢတၢ်ဂ့ၢ်မနုၤဃိလဲၣ်နီၤ တသ့ၣ်ညါဘၣ်. ဘၣ်ဆၣ်ဒီးနီၤ တဲဒၣ်လၢတၢ်ဝဲန့ၣ် တဘၣ်ဘျုးအမဲရကၤဘၣ်. အဃိသတးန့ၣ် အဝဲဟးထီၣ်ဝဲဒၣ်လၢ deal တခါန့ၣ်အပူၤနီၤ. အဃိသတးန့ၣ် လၢန့ၣ်လံၤလံၤန့ၣ် Iran န့ၣ် စးထီၣ်ထုးထီၣ်အါထီၣ်ဝဲဒၣ် ဂာ်သဝံလၢတၢ်တ့ဝဲဒၣ် nuclear power အဂီၢ် ဒီး ဘၣ်မနုၤဃိထံကီၢ်သ့ၣ်တဖၣ် အဲၣ်ဒိးဖီၣ်ဃံးဝဲဒၣ် Iran ဒီး အဲၣ်ဒိးဝဲဒၣ်လၢ Iran သုတတ့အါထီၣ် nuclear လဲၣ်နီၤ. တၢ်လၢ nuclear power န့ၣ်နီၤ nuclear န့ၣ်မ့ၢ်ဝဲဒၣ် တၢ်စုကဝဲၤနီၤ အစိကမီၤဒိၣ်တခါလၢအမၤဟးဂူာ်ဟးဂီၤဝဲဒၣ်တၢ်နီၤ မၤဟးဂူာ်ဟးဂီၤပှၤသးသမူလၢအကကွဲၢ်သ့ၣ်နီၤ. ဟ့ၣ်တၢ်ဒိလၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီန့ၣ် ကီၢ်အမဲရကၤလဲၤကွံာ်လီၤဝဲဒၣ် nuclear မ့ၣ်ပိၢ်ဖးဒိၣ်လၢအဝဲန့ၣ် Japan ထံကီၢ်နီၤ ဘၣ်ဒိဝဲဒၣ် Japan သ့ၣ်တဖၣ်လၢ generation လၢအစိၤတဖၣ်လၢအစိၤတဖၣ်နီၤ. အဃိသတးန့ၣ်မ့ၢ်နီၤ ဘီမုၢ်စၢဖှိၣ်လၢအဒိၣ်သ့ၣ်တဖၣ်န့ၣ် အဝဲသ့ၣ်ဘၣ်ယိၣ်ဝဲဒၣ်လၢ Iran မ့ၢ်တ့ဝဲဒၣ် nuclear န့ၣ်နီၤ တၢ်လီၤပျံၤလီၤဘၣ်ယိၣ်အိၣ်ထီၣ်ဝဲဒၣ်လၢလီၢ်ကဝီၤဖဲန့ၣ် အတၢ်မုာ်တၢ်ခုၣ်အဂီၢ်. အဃိသတးန့ၣ် အဝဲသ့ၣ်ဆီၣ်သနံးဝဲဒၣ် Iran ဒ်သိးလၢအသုတမၤဂ့ၤထီၣ်ဝဲဒၣ် nuclear program တဂ့ၤနီၤ. ဒီး တဲဒၣ်လၢ Joe Biden အပူၤန့ၣ် Joe Biden အီၤဒ်န့ၣ် တဲဒၣ်အဝဲမ့ၢ်ထီၣ်ဝဲဒၣ်ကီၢ်ခိၣ်န့ၣ် အဝဲကက့ၤနုာ်လီၤက့ၤဝဲဒၣ်လၢ nuclear deal တခါန့ၣ်နီၤ. စံးတၢ်န့ၣ် အဝဲကက့ၤနုာ်လီၤမၤသကိးက့ၤတၢ်ဒီး ကီၢ်ယူရပၤဘီမုၢ်စၢဖှိၣ်တရူးဒီး အဝဲန့ၣ် Russia လၢ 2015 အပူၤလၢအဝဲသ့ၣ် ဒုးအိၣ်ထီၣ်ဝဲဒၣ် nuclear deal လၢအဝဲန့ၣ် Iran လၢအမ့ၢ်ဒၣ်အဝဲန့ၣ် deal တခါလၢအဆီၣ်သနံးဝဲဒၣ် Iran ဒ်သိးအသုတတ့အါထီၣ်ဝဲဒၣ် nuclear တဂ့ၤနီၤ. ဒီး စးထီၣ်ဝဲဒၣ်လၢ 2010 ဒီး 2012 အပူၤန့ၣ်နီၤ တဲဒၣ်တၢ်ကူၣ်မၤသံဝဲဒၣ်နီၤ တၢ်မၤသံဝဲဒၣ် Iranian အ nuclear scientist န့ၣ်နီၤ ခဲလၢာ်ခဲဆ့လွံၢ်ဂၤမ့ၢ်နီၤ. ဒီးဘၣ်ဃးဝဲဒၣ်လၢတၢ်မၤသံဝဲဒၣ် Iran အဝဲန့ၣ် အ scientist ဖိနီၤ အ scientist န့ၣ်နီၤ Iran အဝဲန့ၣ် ထံကီၢ်ခိၣ်နၢ်သ့ၣ်တဖၣ်ဒ်န့ၣ်နီၤ အဝဲသ့ၣ် ပာ်ဝဲဒၣ်တၢ်ကမၣ်လၢအံၣ်စရ့လးထံကီၢ်အလိၤမ့ၢ်နီၤ. အဝဲသ့ၣ်တဲဒၣ်ပှၤလၢအဝဲန့ၣ်အဖီၣ်ပျံၤလၢတၢ်လီၢ်ခံန့ၣ် ကဘၣ်မ့ၢ်ဝဲဒၣ်အံၣ်စရ့လးမ့ၢ်နီၤ. ဒီး Fakhrizadeh န့ၣ် အမံၤန့ၣ်မ့ၢ်နီၤ အမံၤန့ၣ် ကဲဝဲဒၣ် scientist ဖိနီၤ အဝဲအမံၤန့ၣ် ဘၣ်တၢ်ယၢၤထီၣ်အီၤလၢနီၤ အံၣ်စရ့လးအကိတိာ်ခိၣ်ကျၢၢ် Benjamin Netanyahu ဖဲလၢအဝဲမၤဝဲဒၣ် presentation ဘၣ်ဃးဝဲဒၣ်ဒီး Iran nuclear program လၢ 2018 အပူၤနီၤ. ဒီးအဝဲတဲဝဲဒၣ်မ့ၢ်နီၤ ဘၣ်ဃးဝဲဒၣ်တၢ်တ့ထီၣ်ဝဲဒၣ် nuclear လၢ Iran ထံကီၢ်န့ၣ်နီၤ ပှၤခိၣ်သ့ၣ်လၢအ program ဒုးအိၣ်ထီၣ်ဒၣ် program ဝဲအံၤန့ၣ်နီၤ မ့ၢ်ဒၣ် Mohsen Fakhrizadeh နီၤ လၢဘၣ်တၢ်မၤသံအီၤတဂၤညါအံၤနီၤ. ဒီးတၢ်ကဲထီၣ်သးန့ၣ်နီၤ တၢ်ကဲထီၣ်သးန့ၣ် တဲဝဲဒၣ် armed terrorists targeted a vehicle carrying Mohsen Fakhrizadeh နီၤ တဲဒၣ် သိလ့ၣ်လၢအအိၣ်ဒီးပှၤလၢအဆိၣ်ဝဲဒၣ်တၢ်စုကဝဲၤနီၤ အဝဲသ့ၣ်တဖၣ်န့ၣ် ပညိၣ်ဝဲဒၣ်သိလ့ၣ်လၢအဆိၣ်ဆၢဝဲဒၣ် Mohsen Fakhrizadeh နီၤ လၢအဝဲန့ၣ် သိလ့ၣ်န့ၣ်လဲၤဝဲဒၣ်လၢအဝဲန့ၣ် ပှၤဃိထံသ့ၣ်ညါတၢ်လီၢ် တၢ်ဃိထံသ့ၣ်ညါဘၣ်ဃးဒၣ် research center လၢတၢ်တ့ဝဲဒၣ် nuclear အလီၢ်မ့ၢ်နီၤ. ဒီးတဲဝဲဒၣ်သိလ့ၣ်ခံခိၣ်န့ၣ် clash မ့ၢ်နီၤ ဘၣ်တဲာ်လိာ်သးနီၤ ဖဲန့ၣ်န့ၣ်နီၤ terrorist နီၤ သိလ့ၣ်လၢအဝဲန့ၣ် ပှၤစိာ်တၢ်စုကဝဲၤနီၣ်ဝဲဒၣ်တခိၣ်န့ၣ်နီၤ နုာ်လီၤတဲာ်ဝဲဒၣ်နီၤ သိလ့ၣ်လၢ Mr Fakhrizadeh ဒၢးဝဲဒၣ်တခိၣ်န့ၣ်နီၤ ဒီးတဲဒၣ်ပှၤဘၣ်ဒိဘၣ်ထံးဒၣ်တဘျုးဂၤဒီးတၢ်လဲၤဆှၢအီၤလၢတၢ်ဆါဟံၣ်နီၤ တဲဒၣ် unfortunately နီၤ လၢတၢ်ဝံကလ့ ဝံတဂ့ၤကလာ်တဘၣ်အပူၤမ့ၢ်နီၤ တဲဝဲဒၣ်နီၤ အဝဲန့ၣ် ပှၤကျဲးစၢးမၤစၢၤဝဲဒၣ်နီၤ scientist တဂၤအံၤ ဘၣ်ဆၣ်ဒီးနီၤ အဝဲအသးသမူဟးထီၣ်ဝဲဒၣ်လၢတၢ်ဆါဟံၣ်မ့ၢ်နီၤ ဒီးတၢ်ကစီၣ်တဖၣ်ပာ်ဖျါထီၣ်ဝဲဒၣ်နီၤ လၢ သိလ့ၣ်ဘၣ်တဲာ်ဝဲအံၤန့ၣ်နီၤ ပှၤအဂၤသၢဂၤလွံၢ်ဂၤနီၤ လၢအမ့ၢ်ဝဲဒၣ်ပှၤလၢအစိာ်တၢ်စုကဝဲၤလၢအနီၣ်ဝဲဒၣ်သိလ့ၣ်လၢအပညိၣ်ဝဲဒၣ်အဝဲန့ၣ် ပှၤစဲးဖိတဂၤသိအံၤဒီး နုာ်လီၤအဝဲန့ၣ် နုာ်လီၤတဲာ်ဝဲဒၣ်တဖၣ်နီၤ မ့ၢ်မတၤမတၤလဲၣ်ဟီဒ် ပကတဲတၢ်လဲၣ် ဟဲလၢတၢ်ကရၢကရိဖဲလဲၣ်ထံကီၢ်ဖဲလဲၣ်အီၤဒ်နီၤ ဘၣ်ထွဲဒီးတၢ်ကရၢကရိမနုၤလဲၣ်အီၤဒ်န့ၣ် တၢ်တပာ်ဖျါဒံးဘၣ်. ဒီးဘၣ်မနုၤဃိလၢပှၤသ့ၣ်တဖၣ်အံၤန့ၣ်နီၤ ပညိၣ်ဝဲဒၣ်ပှၤစဲးဖိတဂၤလဲၣ်နီၤ ပှၤစဲးဖိတဂၤန့ၣ်နီၤ အတဲဝဲဒၣ်မ့ၢ်နီၤ Fakhrizadeh နီၤ အဝဲမ့ၢ်ပှၤတဂၤလၢ အရ့ဒိၣ်ဝဲဒၣ်လၢ Iran အဝဲန့ၣ်ထံကီၢ်အဂီၢ်နီၤ အဝဲမ့ၢ်စ့ၢ်ကီးဝဲဒၣ် Iran တၢ်ပၢၢ်ဆၢအဝဲန့ၣ် ကရၢအခိၣ်တဂၤမ့ၢ်နီၤ အဃိသတးန့ၣ်မ့ၢ်နီၤ ပှၤသ့ၣ်တဖၣ်လၢအတအဲၣ်ဒိးဝဲဒၣ်လၢ Iran ထုးထီၣ်ဝဲဒၣ် nuclear န့ၣ်နီၤ အဝဲသ့ၣ်ကပညိၣ်ဝဲဒၣ် ခိၣ်နၢ်ဒီးပှၤလၢပကတဲတၢ်လဲၣ် အရ့ဒိၣ်လၢ ဘၣ်ဃးဝဲဒၣ်လၢ program တခါအံၤနီၤ ဒီး ဒီးအဝဲန့ၣ်တဲဝဲဒၣ်မ့ၢ်နီၤ ခဲခဲအံၤဒ်န့ၣ်နီၤ တၢ်ကရၢကရိလၢအမ့ၢ်ဝဲဒၣ် International Atomic Energy Agency နီၤ IAEA န့ၣ်နီၤ အဝဲသ့ၣ်တဖၣ်န့ၣ်နီၤ တဲဝဲဒၣ်မ့ၢ်နီၤ တုၤမ့ၢ်လၢ Iran မ့ၢ်တ့အါထီၣ်ဝဲဒၣ် nuclear န့ၣ်နီၤ က့ၤဂ့ၤလၢအလီၢ်ခံတသ့ဘၣ်နီၤ. ဘၣ်မနုၤဃိလဲၣ် ဖဲလၢအဝဲန့ၣ် ကီၢ်အမဲရကၤမၤသကိးဒ်တၢ်လၢဘီမုၢ်အဂၤနီၤ လၢအမ့ၢ်ဝဲဒၣ် China, Russia ဒီး EU သ့ၣ်တဖၣ် ဒီးဆီၣ်သနံးဝဲဒၣ် Iran ဆၢကတီၢ်န့ၣ်နီၤ အဝဲသ့ၣ်အတၢ်မၤဂ့ၤထီၣ်ဝဲဒၣ် nuclear program န့ၣ်မ့ၢ်နီၤ တၢ်ဟူးတၢ်ဂဲၤန့ၣ် ပှၤတထံၣ်ဘၣ်နီၤ လီၤဂာ်လၢအစှၤလီၤ ပတုာ်မ့ၢ်ဂ့ၤနီၤ စှၤလီၤ. ဘၣ်ဆၣ်ဒီးနီၤ တုၤလၢအဝဲန့ၣ် ကီၢ်ခိၣ် Donald Trump ဟးထီၣ်တဘျီဃီန့ၣ်နီၤ Iran သ့ၣ်တဖၣ်အတၢ်ဟူးဂဲၤဘၣ်ဃးဝဲဒၣ်လၢတၢ်မၤဂ့ၤထီၣ်ဝဲဒၣ်အဝဲသ့ၣ် တၢ်စုကဝဲၤဘၣ်ဃးဝဲဒၣ် nuclear န့ၣ် အါထီၣ်မ့ၢ်နီၤ. အဃိသတးန့ၣ်မ့ၢ်နီၤ Joe Biden လၢဘၣ်တၢ်ဃုထၢထီၣ်ဒ်အမ့ၢ်ဝဲဒၣ်အမဲရကၤကီၢ်ခိၣ်တဂၤန့ၣ်နီၤ အဝဲတဲဝဲဒၣ်မ့ၢ်နီၤ အဝဲမ့ၢ်က့ၤထီၣ်လၢဟံၣ်ဝါန့ၣ်နီၤ ကစးထီၣ်ဒီး negotiate က့ၤဝဲဒၣ် deal တခါအံၤမ့ၢ်နီၤ. ဘၣ်ဆၣ်ဒီးနီၤ တဲဝဲဒၣ် တၢ်မၤသံဝဲဒၣ်အဝဲန့ၣ် ပှၤစဲအ့ၣ်ဖိတဂၤအံၤန့ၣ် ကကဲထီၣ်ဝဲဒၣ်တၢ်ကီတၢ်ခဲလၢခါဆူညါတၢ်ကတိၤသကိးဝဲဒၣ်ဘၣ်ဃးဝဲဒၣ်လၢ nuclear တၢ်စုကဝဲၤတၢ်ပတုာ်လၢအဝဲန့ၣ် Iran အဂီၢ်နီၤ. ဒီး Iran သ့ၣ်ထုးထီၣ်ဝဲဒၣ် nuclear န့ၣ်နီၤ မ့ၢ်တၢ်လီၤပျံၤ ဘၣ်မနုၤဃိလဲၣ် အဝဲသ့ၣ်တဖၣ်ဆီၣ်ထွဲဝဲဒၣ် ပှၤမၤပျီၢ်မၤဂီၤတၢ်ဖိလၢအမ့ၢ် Hezbollah မ့ၢ်ဂ့ၤ ဒီးလၢအမ့ၢ်ဒၣ် Taliban မ့ၢ်ဂ့ၤ ဒ်န့ၣ်သ့ၣ်တဖၣ်အဃိသတးန့ၣ်မ့ၢ်နီၤ မ့ၢ်ဝဲဒၣ်တၢ်လီၤပျံၤ. ဒီးနမ့ၢ်ကွၢ်ဝဲဒၣ်လၢကီၢ်ယူရပၤထံကီၢ်ပူၤန့ၣ်နီၤ ဒ်သိး France သ့ၣ်မတၤသ့ၣ်န့ၣ်နီၤ အဝဲသ့ၣ်န့ၣ်နီၤ ဘၣ်ကွၢ်ဆၢၣ်မဲာ်ဝဲဒၣ် terrorist အတၢ်နီၤ မၤပျီၢ်မၤဂီၤသ့ၣ်နီၤ လၢအဝဲသ့ၣ်ထံကီၢ်ပူၤန့ၣ်နီၤ ကဲထီၣ်ဖးအါညါနီၤ. မ့မ့ၢ်ဝဲဒၣ်ကီၢ်အမဲရကၤန့ၣ်နီၤ အဒိၣ်ကတၢၢ်တဘျီလၢအမဲရကၤဘၣ်ကွၢ်ဆၢၣ်မဲာ်ဝဲန့ၣ်နီၤ လၢ 9/11 မ့ၢ်နီၤ တၢ်ကဲထီၣ်သးလၢ September အဝဲန့ၣ် 11 သီ 2001 ဖဲန့ၣ်မ့ၢ်နီၤ အဝဲန့ၣ်မ့ၢ်ဝဲဒၣ်အဝဲန့ၣ် ပှၤမၤပျီၢ်မၤဂီၤတၢ်ဖိဟဲဒုးဝဲဒၣ်အမဲရကၤတဘျီ စးထီၣ်လၢနံၣ်လံၤလံၤန့ၣ်နီၤ ပတထံၣ်ဝဲဒၣ်လၢ ပှၤအဝဲန့ၣ်မၤပျီၢ်မၤဂီၤတၢ်ဖိဟဲနုာ်လီၤဒုးဝဲဒၣ်အမဲရကၤ direct ဘၣ်. ဘၣ်ဆၣ်ဒီးအဝဲသ့ၣ်ထီဘိန့ၣ် ကူၣ်ဒီးမၤကူၣ်မၤဟးဂီၤဝဲဒၣ်အမဲရကၤလၢကျဲဘိဘိမ့ၢ်နီၤ. အဃိသတးန့ၣ် တၢ်ကျဲးစၢးပတုာ်ဝဲဒၣ် nuclear ဝဲအံၤန့ၣ်နီၤ မ့ၢ်တၢ်ရ့ဒိၣ်နီၤ. ဒီး Mohsen Fakhrizadeh န့ၣ်နီၤ အဝဲမ့ၢ်ဝဲဒၣ်ပှၤတဂၤလီၤ လၢအမၤသကိးတၢ်ဒီး အဝဲန့ၣ် Iran နီၤ တၢ်ပၢၢ်ဆၢကရၢဒီးမ့ၢ်ဝဲဒၣ်ပှၤတဂၤလၢအလီၤပျံၤဝဲဒၣ်လၢကီၢ်မုၢ်နုာ်ထံကီၢ်အဂီၢ်မ့ၢ်နီၤ. အဃိသတးန့ၣ် တဲဒၣ်လၢ 2015 န့ၣ်နီၤ New York Times တၢ်ကစီၣ်ယၢၤထီၣ်အဝဲအမံၤဒီးထိၣ်သတြီၤဝဲအီၤလၢ J. Robert Oppenheimer လၢအမ့ၢ်ဝဲဒၣ် ပှၤ physics နီၤ physics အဝဲန့ၣ်လၢ Manhattan လၢအတ့ထီၣ်ဝဲဒၣ် nuclear, atomic nuclear weapon လၢဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီအဆၢကတီၢ်မ့ၢ်နီၤ. အဃိသတးန့ၣ် ပှၤတဂၤအံၤန့ၣ် မ့ၢ်ပှၤရ့ဖးဒိၣ်တဂၤလၢ Iran ထံကီၢ်ဖဲန့ၣ်ဒီး ဒီးဘၣ်ဃးဝဲဒၣ်လၢတၢ်ကဲထီၣ်ဝဲအံၤန့ၣ်နီၤ Iran ခိၣ်နၢ်သ့ၣ်တဖၣ်န့ၣ် အဝဲသ့ၣ်တဲဒၣ်ဒ်လဲၣ်နီၤ အဝဲသ့ၣ်တဲဒၣ်မ့ၢ်နီၤ ပှၤလၢအမၤသံဝဲဒၣ်နီၤ အဝဲသ့ၣ်အစဲအ့ၣ်ဖိနီၤ တဂၤအံၤန့ၣ်နီၤ တမ့ၢ်လၢအဝဲသ့ၣ်ကအိၣ်ကစုဘၣ်နီၤ အဝဲသ့ၣ်ကဟ့ၣ်ကၣ်က့ၤဝဲတၢ်နီၤ. အဃိသတးန့ၣ်မ့ၢ်နီၤ စးထီၣ်ဝဲဒၣ်လၢတနံၤညါအံၤနီၤ 2020 အထီၣ်န့ၣ်နီၤ ကီၢ်အမဲရကၤမၤသံဝဲဒၣ် 2020 ထီၣ်နီၤ January န့ၣ် ကီၢ်အမဲရကၤမၤသံဝဲဒၣ် General Qasem Soleimani လၢအမ့ၢ်ဝဲဒၣ် commander Iranian Revolution Guard နီၤ အ commander ဖးဒိၣ်တဂၤ, ဒီးခဲခဲအံၤန့ၣ် ဘၣ်ဃးဝဲဒၣ်တၢ်ကူၣ်မၤသံဝဲဒၣ်နီၤ Iranian အစဲအ့ၣ်ဖိဖးဒိၣ်တဂၤအံၤန့ၣ်နီၤ ကဒုးအိၣ်ထီၣ်ဝဲဒၣ်တၢ်ဖ့ၣ်ဆၢအါမးလၢမုၢ်ထီၣ်တၢ်ခၢၣ်သးန့ၣ်လီၤနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ဆိကတၢၢ်တခါနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ် ဒီးပကလဲၤဝဲဒၣ်တၢ်ကစီၣ်ခံခါတခါလၢအမ့ၢ်ဝဲဒၣ်နီၤ Canada တၢ်ကစီၣ် ဒီး Canada အကိတိာ်ခိၣ်ကျၢၢ်ဒၣ်ဝဲတဲလီၤဝဲဒၣ်လၢနီၤ တယံာ်ဘၣ်န့ၣ်နီၤ အဝဲန့ၣ် Canada ကဒိးန့ၢ်ဘၣ်ဝဲဒၣ် COVID-19 vaccine နီၤ. အဃိသတးန့ၣ်နီၤ တၢ်ကစီၣ်ဝဲအရ့ဒိၣ်လၢပှၤ Canada ဖိသ့ၣ်တဖၣ်အဂီၢ်နီၤ. အဃိသတးန့ၣ် အိၣ်ခိးဒိကနၣ်စ့ၢ်ကီးတၢ်ကစီၣ်ဝဲန့ၣ်တက့ၢ်. ဒီးသုမ့ၢ်ကွၢ်ယ channel ဆိကတၢၢ်တဘျီန့ၣ် သးပ့ၤနီၣ် subscribe တဂ့ၤနီၤ. ဒ်သိးလၢခံလၢခံန့ၣ် အဝဲန့ၣ် video ကဟဲ အဝဲန့ၣ် suggest လၢသု အဝဲန့ၣ် YouTube ပူၤအဂီၢ်နီၤ. ဒီးဟ့ၣ်ယ thumbs up ဒီးသုတၢ်ထံၣ်အိၣ်ဒ်လဲၣ်န့ၣ် ကွဲးလီၤစ့ၢ်ကီးလၢ comment အဂီၢ်တက့ၢ်. ဒီးအိၣ်ခိးဒိကနၣ်တၢ်ကစီၣ်ဆူညါန့ၣ်တက့ၢ်နီၤ. တၢ်ဘျုး.